မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး လံာ်စံးထီၣ်ပတြၢၤအယုၢ် 19 အဆၢဖိ 1 ပတုၤလၢ 14 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤဟီၣ်ခိၣ်ဖိအတၢ်အိၣ်မူ မ့ၢ်အိၣ်ဒီးတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် ဘၣ်ဆၣ်က့န့ၣ်ဒီး နမၤတၢ်လၢပဂီၢ်လၢပှဲၤထူးထီၣ်မးလီၤ. ဖ့ၣ်ဆၢက့ၤကစၢ် တမ့ၢ်တၢ်လၢတၢ်ပှဲၤဘၣ်. အကတီၢ်ဒီးနၣ်ရံၣ်စ့ၢ်ကီး ပအိၣ်ကတဲာ်ကတီၤသးလီၤ. ကစၢ်ဆိၣ်ဂ့ၤက့ၤပှၤ ဒုးဆူၣ်ထီၣ်ပဂံၢ်ပဘါ, ဒုးပှဲၤပှၤဒီးတၢ်ကူၣ်သ့ တၢ်သးဆး တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ, ဖှံသးနၤခဲလၢာ် ပစံးဘျုးနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်စံးထီၣ်ပတြၢၤအယုၢ် 19 အဆၢဖိ 1 ပတုၤလၢ 14, လၢအပူၤကွံာ်တဘျီ ပမၤလိသကိးအီၤန့ၣ် ပပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် တၢ်တ့သိၣ်သီလၢပှဲၤမး, ကစၢ်ယွၤအစုတၢ်ဘၣ်တ့, ဒီးကစၢ်ယွၤဟ့ၣ်လီၤပှၤလၢတၢ်သိၣ်တၢ်သီ, စီၤမိၤၡ့မၤလိာ်ပှၤတၢ်သိၣ်တၢ်သီဆၢန့ၣ် အဝဲပတဲမ့ၢ်တၢ်လၢအလၢပှဲၤဝဲဒိၣ်နီၢ်မးလီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ သးဟဲဒ်သိးသးကမၤလၢထီၣ်ပှဲၤထီၣ် တၢ်သိၣ်တၢ်သီအံၤန့ၣ်လီၤ. တမ့ၢ်သးကမၤဟးဂီၤဘၣ်. ထးခိၣ်ယသးဘၣ်နသး, အဃိသတးန့ၣ် ဒ်ကစၢ်ယွၤအတၢ်ဘၣ်တ့ အတၢ်လီၣ်ဖျါ အတၢ်သိၣ်တၢ်သီအသိးန့ၣ်ဒီး ပတၢ်အိၣ်မူ ပထးခိၣ် ပသး ပတၢ်စံးတၢ်ကတိၤယဲန့ၣ် ထးခိၣ်ယသးဘၣ်နသး, အခီပညီန့ၣ် လံာ်စီဆှံန့ၣ်တဲဒၣ်လၢ ယထးခိၣ်အတၢ်ကတိၤ ဒီးယသးအတၢ်ဆိကမိၣ်န့ၣ် မ်ဘၣ်နသးတက့ၢ်. ယလၢၢ်ဒီးတၢ်ပှ့ၤက့ၤယၤယွၤဧၢ. အဃိသတးန့ၣ်ဒီး ပကမၤလိသကိး အခဲအံၤပတၢ်ဂ့ၢ်မိၢ်ပှၢ်န့ၣ် ပပာ်လီၤဒ်အမ့ၢ် ယွၤစုမၤလီၣ်ဖျါယွၤလၢ်, တၢ်လၢကစၢ်ယွၤအစု မၤဝဲသ့ၣ်တဖၣ် မုၢ်အိၣ်လါအိၣ်ဆၣ်အိၣ်ဖီအိၣ် တၢ်ဘၣ်တ့ ကလံၤသီၣ်ဂီၤ တၢ်ကိၢ်တၢ်ခုၣ် တၢ်အီၣ်တၢ်အီ တၢ်မုာ်တၢ်ဘိ တၢ်မဲတၢ်မၤ ဆၣ်ဖိကီၢ်ဖိ ထိၣ်ဖိလံၣ်ဖိ ခဲလၢာ်ခဲဆ့ တၢ်လၢကစၢ်ယွၤ ယွၤစုမၤလီၣ်ဖျါယွၤလၢ် သိၣ်သီပိာ်ထွဲဘၣ်ယွၤသး. အဃိသတးန့ၣ်ဒီး ပမ့ၢ်အိၣ်မူဒ်ကစၢ်ယွၤအစုတၢ်ဘၣ်တ့ လၢအလီၣ်ဖျါထီၣ်ကစၢ်ယွၤအလၤကပီၤအသိးန့ၣ်ဒီး မ့ၢ်ပိာ်ထွဲထီၣ်ယွၤအတၢ်သိၣ်တၢ်သီအတၢ်မ့ၢ်တၢ်တီအဃိသတးန့ၣ်ဒီး ပတၢ်အိၣ်မူအံၤန့ၣ်န့ၣ် ကမ့ၢ်တၢ်လၢအဘၣ်ယွၤအသးလီၤ. ယထးခိၣ်အတၢ်ကတိၤ ဒီးယသးအတၢ်ဆိကမိၣ်န့ၣ် မ်ဘၣ်နသးတက့ၢ်. ယလၢၢ်ဒီးတၢ်ပှ့ၤက့ၤယၤယွၤဧၢ. အဃိသတးန့ၣ်ဒီး တၢ်ကတိၤလၢညါန့ၣ် တၢ်လၢပအဲၣ်ဒိးတဲန့ၣ်န့ၣ် မ့ၢ်ဒၣ်မူခိၣ်မူလိၤ, အခီပညီန့ၣ် မူခိၣ်လီၣ်ဖျါထီၣ်ယွၤအလၤကပီၤ ဒီးတၢ်လၢအမၤဝဲလၢအစုန့ၣ် မူကပိာ်လိၤဒုးနဲၣ်ဝဲလီၤ. အဃိသတးန့ၣ် တနံၤစံးဘၣ်တၢ်လၢ တနံၤဒၣ် ဒီးတနၤဒုးသ့ၣ်ညါတၢ်လၢတနၤဒၣ်လီၤ. အဃိသတးန့ၣ်ဒီး ကစၢ်ယွၤမၤဒၣ်တၢ်ကိးဆၢကိးကတီၢ် ကိးမုၢ်နံၤမုၢ်နၤဒဲး, အဃိသတးန့ၣ်န့ၣ်ဒီး ကစၢ်ယွၤအစု အတၢ်ဘၣ်တ့ဆၢန့ၣ်န့ၣ် မ့ၢ်တၢ်လၢကစၢ်ယွၤမၤအီၤဒီး လီၣ်ဖျါထီၣ်ကစၢ်ယွၤအလၤကပီၤအသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး ပမ့ၢ်ယွၤအစုတၢ်ဘၣ်တ့ လၢပကဘၣ်လီၣ်ဖျါထီၣ်ယွၤအလၤကပီၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် နံၣ်နၤမူဟီၣ်တရံးဖျါ အခီပညီန့ၣ် လၢနံၤလၢနၤန့ၣ် အခီပညီန့ၣ် ဟီၣ်ခိၣ်အံၤန့ၣ် တရံးအသး, ဒီးမူခိၣ်စ့ၢ်ကီးန့ၣ်ဒီး လီၣ်ဖျါထီၣ်ကစၢ်ယွၤအလၤကပီၤန့ၣ်လီၤ. နံၣ်နၤမူဟီၣ်တရံးဖျါ, မူခိၣ်ဟီၣ်ခိၣ်တရံးအသး, ဒီးလီၣ်ဖျါထီၣ်ယွၤအလၤကပီၤလီၤ. ယွၤမၤဟဲထီၣ်လးမုၢ်ခွါ, လးမုၢ်ခွါန့ၣ် ဒ်တလးမုၢ်ပိာ်ခွါအသိးန့ၣ်လီၤ. တၢ်လၢကစၢ်ယွၤမၤဝဲလၢအစုသ့ၣ်တဖၣ်န့ၣ် တမ့ၢ်တၢ်လၢအဟဲထီၣ်တအိၣ်ဒီးအလၤကပီၤ, အိၣ်ဒီးအလၤကပီၤအဃိသတး ယွၤမၤဟဲထီၣ်, ယွၤမၤဒီးကဲထီၣ်, မုၢ်လါအီစၢၤန့ၣ်န့ၣ် အဝဲမုၢ်ဟဲထီၣ်, မၤသးဒ်ဒီးတလးမုၢ်ပိာ်ခွါဟဲထီၣ်လၢအဒၢးပူၤအိၣ်ဒီးအလၤကပီၤအသိးန့ၣ်လီၤ. အဃိသတးန့ၣ်န့ၣ်ဒီး ယွၤအတၢ်လီၣ်ဖျါအစုတၢ်မၤသ့ၣ်တဖၣ် လၢပဂီၢ်အံၤန့ၣ် အိၣ်ဒီးအလၤကပီၤ, အိၣ်ဒီးအစိကမီၤ, အိၣ်ဒီးအသူးအသ့ၣ်, အိၣ်ဒီးအပိာ်အပီၢ်, မၤသးဒ်သိးတလးမုၢ်ပိာ်ခွါ လၢအဟဲထီၣ်လၢတၢ်တ့တၢ်ဖျီအမူအသိးအဂီၢ်လီၤ. အဃိသတးန့ၣ်ဒီး ကစၢ်ယွၤမၤတၢ်အသီအသီသ့ၣ်တဖၣ်လၢပဂီၢ်တဘိယူၢ်ဃီ, အဃိသတးန့ၣ်ဒီး ပဘၣ်သးခု လၢတနံၤဘၣ်တနံၤအတၢ်အိၣ်မူ လၢကစၢ်ယွၤမၤတၢ်လၢပဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် သိၣ်သီမၤလိာ်ယွၤလုၢ်ထါ တိၢ်န့ၢ်ကဆှီ စီဆှံအါလီၤ. ကစၢ်ယွၤအတၢ်သိၣ်တၢ်သီ, ကစၢ်ယွၤအတၢ်မၤလိာ်, ကစၢ်ယွၤအကလုၢ်ကထါ လၢအိၣ်ကွဲးပာ်အသး လၢကစၢ်ယွၤအသးစီဆှံအတၢ်မ့ၢ်တၢ်တီ, အဝဲဆၢခဲလၢာ်ခဲဆ့န့ၣ်န့ၣ် အဝဲန့ၣ်အိၣ်ဒီးအလၤကပီၤစ့ၢ်ကီးလီၤ. ပမ့ၢ်တိၢ်န့ၢ် ဒီးပမ့ၢ်အိၣ်မူပိာ်ထွဲ လၢတၢ်စီတၢ်ဆှံလၢတၢ်ကဆှီအပူၤအဃိသတးန့ၣ်ဒီး အဝဲန့ၣ်န့ၣ် ပကလီၤဂာ်ဒီးကစၢ်ယွၤလၢအတ့လီၤပှၤ ဒီးပကလီၣ်ဖျါအါထီၣ်ဘၣ် ကစၢ်ယွၤအလၤအကပီၤအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. အဃိသတးန့ၣ်ဒီး ပတအိၣ်မူလၢပလၤပကပီၤဒၣ်ပဝဲပဂီၢ်ဘၣ်. ပအိၣ်မူလၢကစၢ်ယွၤအလၤကပီၤ ဒ်ကစၢ်ယွၤဟ့ၣ်လီၤပှၤတၢ်လၢအသီသ့ၣ်တဖၣ်, ဒီးအိၣ်ဒီးအခီပညီသ့ၣ်တဖၣ်, အိၣ်ဒီးအထူးအစီသ့ၣ်တဖၣ်, ဒီးတၢ်သိၣ်တၢ်သီတၢ်မ့ၢ်တၢ်တီသ့ၣ်တဖၣ် လၢပသုတမၤအၢမၤသီ ပှၤလၢပခိၣ်ပဃၢၤတဂ့ၤဒီး ပကအဲၣ်ယွၤပကစၢ်သ့ၣ်တဖၣ်, အဝဲတၢ်ပမ့ၢ်မၤအဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် ကလီၤဂာ်ဒီးကစၢ်ယွၤဒီး အဝဲကစီဆှံကအါထီၣ်ဂီၢ်ထီၣ်ဝဲဒၣ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် ပျံၤယွၤသးကွံန့ၢ်ဘျုးဒိၣ် အခီပညီန့ၣ် ပကဘၣ်ပျံၤယွၤ, ဒီးပကဘၣ်အိၣ်ဒီးတၢ်သးကွံလၢအဘၣ်ဃးဒီး တၢ်သးကွံလၢအဘၣ်ဃးဒီး ယွၤအတၢ်တီတၢ်လိၤ တၢ်စီတၢ်ဆှံတၢ် ယွၤအတၢ်ဂ့ၤတၢ်ဝါ ယွၤအတၢ်အိၣ်မူအကဲပှၤသ့ၣ်တဖၣ် လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဃိသတးန့ၣ်ဒီး ပမၤထါဒီးပစံးလၢပျံၤယွၤသးကွံ န့ၢ်ဘျုးဒိၣ်, အဝဲအံၤန့ၣ်န့ၣ် ယွၤဘၣ်သးနသးဆိကမိၣ်, အခီပညီ ကစၢ်ယွၤဘၣ်သး လၢနထးခိၣ်အတၢ်ကတိၤဒီးနသးအတၢ်ဆိကမိၣ်န့ၣ်န့ၣ် ကစၢ်ယွၤကဘၣ်သးလီၤ. အခီပညီန့ၣ်န့ၣ် ဒ်နဆိကမိၣ်တၢ်အသိး ဒ်နကတိၤတၢ်အသိး မ့ၢ်လၢနပျံၤယွၤ နသးကွံတၢ်မ့ၢ်တၢ်တီအဃိသတးဒီး နတၢ်အိၣ်မူ အတၢ်ကူၣ်ထီၣ်ဖးလီၤ အတၢ်ဆိကမိၣ်ဆိကမး အတၢ်လဲၤတၢ်က့ၤ အတၢ်စံးတၢ်ကတိၤသ့ၣ်တဖၣ်ခဲလၢာ်ခဲဆ့န့ၣ် ကမ့ၢ်တၢ်လၢအဘၣ်ကစၢ်ယွၤအသးအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ ပၢ်စီဆှံယွၤဧၢ, ပဆိကမိၣ်လၢတနံၤတနံၤ ကစၢ်ယွၤတမၤတၢ်လၢပဂီၢ်နီတမံၤဘၣ်. ဘၣ်ဆၣ်က့န့ၣ်ဒီးကစၢ်ဧၢ, နမၤတၢ်လၢပဂီၢ်လၢလၢပှဲၤပှဲၤလီၤ. နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နတၢ်သိၣ်တၢ်သီ, နစိနကမီၤ နတၢ်လုၢ်အီၣ်လုၢ်အီဒီး နတၢ်ဘၣ်တ့သ့ၣ်တဖၣ်အံၤန့ၣ် မ့ၢ်တၢ်လၢပှဲၤလၢပဂီၢ်လီၤ. ပကသ့အိၣ်မူလီၣ်ဖျါထီၣ်က့ၤကစၢ်ယွၤအလၤကပီၤ, ဒီးပသးအတၢ်ဆိကမိၣ် ဒီးပထးခိၣ်အတၢ်ကတိၤ ဒီးပတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်ခဲဆ့, မ်ကဘၣ်ဒၣ်ဝဲကစၢ်ယွၤအသးကသ့ ဒီးလီၣ်ဖျါထီၣ်က့ၤကစၢ်ယွၤအတၢ်မ့ၢ်တၢ်တီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.